ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ, အခဲအံၤဝဲပက တဲဝဲဒၣ်တၢ်ကစီၣ်တစဲးဖိဒ်လီၤမ့ၢ်နီၤ, တၢ်ကစီၣ်ဒ်ကိးဝဲဒၣ်တခါခံခါ လၢပပှၤကလုာ်အဂီၢ် ပပှၤကလုာ်ကြၢးသ့ၣ်ညါ တၢ်တၤတၢ်ဒီးပပှၤကလုာ်, အဝဲန့ၣ် တၢ်တၤတၢ်ဒီးကညီဖိ လၢကညီထံဆၢကီၢ်ဆၢန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တၢတၢတခါန့ၣ် ယအဲၣ်ဒိးတဲ ဘၣ်မနုၤဃိလၢအဝဲန့ၣ်တရူးန့ၣ် ဘၣ်မၤစၢၤကီၢ်ပယီၤလဲၣ်. တၢ်ဂ့ၢ်တၢ်ကျိၤန့ၣ် တၢတၢတခါန့ၣ် ဘၣ်မနုၤဃိလၢတရူးန့ၣ် ဘၣ်မၤစၢၤကီၢ်ပယီၤလဲၣ်န့ၣ် အဝဲတၢတခါ, ဒီးခံခါတခါန့ၣ် အဝဲယအဲၣ်ဒိးတဲန့ၣ် ဘၣ်မနုၤဃိလၢယိၤအပဒိၣ်န့ၣ် ယိၤအပၢၤကီၢ်အခိၣ်မ့ၢ်နီၤ, ဘၣ်မနုၤဃိဘၣ်လဲၤအိၣ်ခိးဝဲဒၣ်လၢန့ၣ်ပံၤဒီးလဲၣ်. အဝဲန့ၣ်ဖဲမဟါတနံၤမ့ၢ်နီၤ, ဒီးတၢ်သၢခါတခါန့ၣ် ဘၣ်မနုၤဃိလၢအဝဲန့ၣ်န့ၣ် ပြင်ဦးလွင်န့ၣ် အဝဲပယီၤသုးဖိသုးမါသ့ၣ်တဖၣ်န့ၣ် အဘၣ်ထုကဖၣ်အသး ဆူတၢ်မဲာ်ညါလဲၣ်န့ၣ် အဝဲတၢ်လၢပအဲၣ်ဒိးတဲအီၤသ့ၣ်တဖၣ်နီၤ, ဒီးတၢ်ကစီၣ်အဂုၤအဂၤဒ်ကိးဝဲတနီၤမ့ၢ်နီၤ, တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်လၢ ခီပညီန့ၣ် RFA အပူၤမ့ၢ်နီၤ, ဘၣ်မနုၤဃိလၢအဝဲန့ၣ်တရူးန့ၣ် အဲၣ်ဒိးမၤစၢၤကီၢ်ပယီၤလဲၣ်န့ၣ် အဝဲအတၢ်ဂ့ၢ်တၢ်ကျိၤန့ၣ်အိၣ်မ့ၢ်နီၤ, တၢ်ဂ့ၢ်တၢ်ကျိၤန့ၣ်အိၣ်, ဒ်လီၤနမ့ၢ်ကွၢ်က့ၤလၢအဝဲန့ၣ်ဒီး ကီၢ်ပယီၤန့ၣ် အဝဲတရူးကီၢ်န့ၣ် အဝဲဘျၢလီၤဝဲဒၣ် တရူးအပဒိၣ်န့ၣ် အဝဲဘျၢလီၤဝဲဒၣ်က့လၢ ခီပညီတရူးအပဒိၣ်န့ၣ် ဘျၢလီၤဝဲဒၣ်က့လၢကီၢ်ပယီၤပူၤန့ၣ်, အခဲန့ၣ် မ့ၢ်ကွၢ်က့ၤကဒါက့ၤန့ၣ် အဝဲအမျးကယၤ 90 န့ၣ် တၢ်လီၢ်တၢ်ကျဲလၢအဝဲန့ၣ် ကလုာ်ဒူၣ်ဖိပၢဘၣ်က့ၤန့ၣ် ကိးဝဲဒၣ်အမျးကယၤ 30, ဒီးတၢ်လီၢ်တၢ်ကျဲလၢအဝဲန့ၣ်န့ၣ် ကလုာ်ဒူၣ်ဖိ ပကတဲလဲၣ် ကလုာ်ဒူၣ်ဖိ မၤဘူၣ်အီၤတဘူၣ်န့ၣ် ကိးဝဲဒၣ်အမျးကယၤ 30, ဒီးနၢ်ပၢတဘူၣ်ယၢ်ပၢတဘူၣ်န့ၣ် ကိးဝဲဒၣ်အမျးကယၤ 30 ခဲလၢာ်အမျးကယၤ 90, ဒီးမ့မ့ၢ်လၢပယီၤပၢန့ၣ် ကိးဝဲဒၣ်အမျးကယၤ 30 န့ၣ်လီၤ. တၢ်လၢပအဲၣ်ဒိးတဲလၢအဝဲသ့ၣ်တဖၣ် ပတဲလၢကလုာ်ဒူၣ်ဖိပၢန့ၣ် မ့ၢ်ဒ်သိးတၢ်မနုၤလဲၣ်န့ၣ် လီၤဆီဒၣ်လၢအဝဲဒဲစံမံၤက့မ့ၢ်နီၤ, ဒ်သိးအဝဲန့ၣ်န့ၣ် တၢ်တီဝဲဒၣ်အထံတမၢၢ်, ပမ့ၢ်ကွၢ်က့ၤလၢထးကီၢ်ပၤဒ်သိးတၢ်တီထံတမၢၢ်လၢကဆ့ၣ်ကီၢ် ကိးဝဲဒၣ်လၢမံအစိၣ်န့ၣ် အဝဲပကတဲလၢကဆ့ၣ် အလီၢ်အိၣ်လီၤဆိအဟီၣ်ကဝီၤမ့ၢ်နီၤ, ဒ်န့ၣ်အသိးန့ၣ် မ့ၢ်ကွၢ်က့ၤလၢဃိၣ်လိာ်ကျိဒ်သိးအဝဲဟးကၠံယံာ်ကးတၢ် ဝဲကၠံယံာ်ကးတၢ်သ့ၣ်တဖၣ်န့ၣ် အိၣ်ဒၣ်လၢ KNU ယီၤစုပူၤဒီး, ဒီးနမ့ၢ်ကွၢ်က့ၤသိးအဝဲန့ၣ်န့ၣ် တၢ်လီၢ်ကျါန့ၣ်မ့ၢ် ဒီးအဂုၤအဂၤသ့ၣ်တဖၣ်န့ၣ် အိၣ်ဒီဒူၣ်ဒ်သိးဆွ့ၣ်ကိကိၢ်တၢ်မနုၤကျါန့ၣ် အဝဲသ့ၣ်တဖၣ် investment န့ၣ် အဝဲပကတဲလၢ ပှၤကညီပၢသ့မး ကလုာ်ဒူၣ်ဖိပၢသ့မး, လၢတၢ်ဂ့ၢ်အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်ဆိကမိၣ်တၢ် ဖးယံာ်ညါမ့ၢ်နီၤ, ဒီးတကးဒံးဘၣ်န့ၣ် ပဟ့ၣ်အဒိဒ်သိးလၢ တၢ်လီၢ်တၢ်ကျဲလၢအဝဲသ့ၣ်တဖၣ် ကလုာ်ဒူၣ်ဖိမ့ၢ်တပၢဘၣ်ဆၣ်သနာ်က့န့ၣ် ကဲအီၤတၢ်လီၤဘၣ်ယိၣ်လၢအဂီၢ်န့ၣ် ဒ်သိးတၢ်မနုၤလဲၣ်န့ၣ် အဝဲန့ၣ်န့ၣ် ကၠီဖၠူၣ်စံမံၤက့ လက်ပရောတော်စံမံၤက့ တၢ်ကျါန့ၣ်န့ၣ် ဒ်သိးခိးဝဲဒၣ် က့နံၣ်မ့ၢ်ဂ့ၤ မၤဝဲဒၣ်ဒ်သိးအဝဲ က့နၢ်ပၢလါမ့ၢ်ဂ့ၤ တၢ်ကျါန့ၣ်ဟီန့ၣ် အကဒိ AA သ့ၣ်တဖၣ်မ့ၢ်နုာ်လီၤသ့နၤဆံးမုၢ်ဃ့လီၤမး နတၢ်တသ့မုၢ်ဃ့လီၤ. အဃိသတးန့ၣ် ကဲအီၤတၢ်ဘၣ်ယိၣ်လၢအဂီၢ် ဒီးဒ်သိးလၢပကတဲလၢ အိၣ်ဒ်သိးလၢ အဘူးကတၢၢ်န့ၣ် ဒ်သိးန့ၣ် အဝဲန့ၣ်ပံၤဒီးဟီၣ်ကဝီၤမ့ၢ်ဂ့ၤ လၢအဝဲန့ၣ်န့ၣ် ဝ့ၢ်တကူၣ်ဟီၣ်ကဝီၤမ့ၢ်ဂ့ၤ တၢ်ကျါန့ၣ်ဟီန့ၣ်န့ၣ် အဝဲဒ်သိးပှၤလဲၤမၤပိာ်ဒီးတၢ်တၢ်မနုၤန့ၣ်ဒၣ် တၢ်ဘၣ်ဒိအီၤသ့မး. အဃိသတးန့ၣ် တရူးန့ၣ် အဝဲတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် အိၣ်ထီၣ်စ့ၢ်ကီးဝဲဒၣ် လၢကျဲအဝဲန့ၣ်လီၤ. အဃိသတးန့ၣ်ဒီး အဝဲန့ၣ်တရူးန့ၣ် ခဲအံၤန့ၣ် အတၢ်ဘၣ်ကွၢ်ဆၢၣ်မဲာ်န့ၣ် အိၣ်ဖးဒိၣ်ညါ လၢဘၣ်ဃးလၢ investment လၢကီၢ်ပယီၤန့ၣ် ဒ်သိး investment ဝဲန့ၣ်န့ၣ် အကျိၤအမြတ်သ့ၣ်တဖၣ်န့ၣ် သုတဟးဂီၤတဂ့ၤအဂီၢ်န့ၣ် အဝဲကျဲးစၢးဝဲဒၣ်လၢကျဲခံဘိ စးထီၣ်လၢပယီၤထီၣ်သ့အနၢ်ဝံၤန့ၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲဒၣ် ဒ်သိးကထံၣ်လိာ်ဒီး ကလုာ်ဒူၣ်ဖိမ့ၢ်ဂ့ၤ ကထံၣ်လိာ်ဒီးပယီၤပဒိၣ်ဘၣ်ဒီး အဝဲကျဲးစၢးဝဲမးမးလီၤ. အခီပညီန့ၣ် တရူးဒီးကီၢ်ပယီၤတၢ်အိၣ်သးန့ၣ်မ့ၢ်ဒၣ်လၢ အဝဲန့ၣ်န့ၣ် ခီပညီမ့ၢ်တဲလိၤလိၤလၢ နၢ်ပှၤပနၢ်ပၢၢ်ညီန့ၣ်မ့ၢ်ဒၣ်လၢအဝဲန့ၣ်န့ၣ် အတၢ်ဂုာ်ကျဲးစၢးဝဲန့ၣ်မ့ၢ်ဒၣ်လံာ်သိလၢအမုၢ်ကျိၤဝဲၤကွာ်သုတဘၣ်ဒိတဂ့ၤအဂီၢ်ဒီး အဝဲဂုာ်ကျဲးစၢးဝဲလီၤမးနီၤ. အဝဲန့ၣ်တခါ လၢတၢ်ကစီၣ်ဝဲဟီန့ၣ်န့ၣ် ယဟံးန့ၢ်လၢအဝဲန့ၣ် RFA အပူၤ ဒီးအဝဲတ့လီၤဒၣ်ဖဲတဂီၤညါန့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် အဝဲန့ၣ်န့ၣ် တရူး အခီပညီန့ၣ် ပအဲၣ်ဒိးတဲလၢဘၣ်မနုၤဃိလၢယိၤအကၠီၣ်တဲၣ်န့ၣ် လၢအပၢၤကီၢ်သ့ၣ်တဖၣ်န့ၣ် လဲၤထံၣ်လိာ်အသးလၢန့ၣ်ပံၤဒီးလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ပယီၤသ့ၣ်တဖၣ်န့ၣ် အဝဲဆီၣ် ပကတဲလဲၣ် ပယီၤသ့ၣ်တဖၣ်န့ၣ် ဟ့ၣ်ဝဲဒၣ် pressure လၢ ပကတဲလဲၣ်န့ၣ် အဝဲကလုာ်ဒူၣ်ဖိသ့ၣ်တဖၣ် ဒ်သိးထံဆၢကီၢ်ဆၢကအိးထီၣ်အဂီၢ်န့ၣ် အဝဲဟ့ၣ်ဝဲဒၣ် pressure လီၤ. ဒ်န့ၣ်အသိးန့ၣ် လၢကလုာ်ဒူၣ်ဖိလၢအဖီၣ်တၢ်စုကဝဲၤလီၤဆီဒၣ်တၢ်လၢ ကၢ်ဒီးလၢအဝဲန့ၣ် ယိၤကီၢ်ထးကီၢ်ပၤဒီးတုၤလီၤလၢကရံၣ်နံၣ်ကီၢ်ကညီကီၢ် ကီၢ်သူလ့ၤဟီၣ်ကဝီၤသ့ၣ်တဖၣ်ခဲလၢာ်န့ၣ် ခီဖျိလၢကလုာ်ဒူၣ်ဖိသ့ၣ်တဖၣ်တအိးထီၣ်ဝဲဒၣ် ကျဲဘၣ်အဃိသတးန့ၣ်န့ၣ် လၢပယီၤဂီၢ်ဒီးကဲအီၤတၢ်ဒဲးဘး, ဒီးလၢယိၤဂီၢ်န့ၣ်ကဲအီၤတၢ်ဒဲးဘး, အကဲအီၤတၢ်ဒဲးဘးလၢတၢ်မနုၤအဃိလဲၣ်န့ၣ်, တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ပယီၤသ့ၣ်တဖၣ်န့ၣ် အတၢ်ဘၣ်ဘျုးဘၣ်ဖှိၣ်ဒ်သိးကဆှၢဝဲဒၣ်ကူၣ်ပစ္စည်းမ့ၢ်ဂ့ၤ တၢ်စုကဝဲၤမ့ၢ်ဂ့ၤ, ပကတဲဒ်သိးကိးတ့ၢ်နၢ်ဖးဒိၣ်သ့ၣ်တဖၣ်န့ၣ် ကဆှၢဝဲန့ၣ် အဘူးကတၢၢ်ဖဲမ့ၢ်နီၤ, အဘူးကတၢၢ်လၢယိၤကီၢ်န့ၣ် ဆှၢဝဲတန့ၢ်ဘၣ်, ဆှၢဝဲတန့ၢ်ဘၣ်အဃိသတးန့ၣ် ယိၤန့ၣ်တၢ်ဟဲနုာ်တအိၣ်ဘၣ်, တၢ်ဟဲနုာ်တအိၣ်ဘၣ်အဃိသတးန့ၣ်န့ၣ် အဝဲမၤလိာ်ဝဲဒၣ် ပယီၤ ခီပညီအဲၣ်ဒိးတဲဒၣ်လၢ မၤလိာ်ဝဲဒၣ်ပယီၤအသုး, မၤလိာ်ဝဲဒၣ်ပယိၤအပၢၤကီၢ်မ့ၢ်နီၤ, ဒ်သိးကလဲၤထံၣ်လိာ်အသးဒီး အဝဲန့ၣ်လၢန့ၣ်ပံဒီးကီၢ်န့ၣ် ဒ်သိးလၢအဝဲတထံၣ်အီၤန့ၣ် အဝဲသ့ၣ်တဖၣ်န့ၣ် လၢကညီကီၢ်ပူၤမ့ၢ်ဂ့ၤ ကရ့ၣ်နံၤကီၢ်ပူၤမ့ၢ်ဂ့ၤ လၢယိၤကီၢ်ပူၤမ့ၢ်ဂ့ၤ ကမၤဆိၣ်ဝဲတၢ်ဒုးတၢ်ယၤ, ဒီးဒ်န့ၣ်အသိးန့ၣ် လၢယိၤကီၢ်နာ်က့န့ၣ် အဝဲန့ၣ်န့ၣ် ကဟ့ၣ်ဝဲဒၣ် pressure လၢ အဝဲန့ၣ်န့ၣ် ဘၣ်ဃးလၢ PDF မ့ၢ်ဂ့ၤ NUG မ့ၢ်ဂ့ၤ KNU မ့ၢ်ဂ့ၤ ဒ်သိး အဝဲဒ်သိးပဟ့ၣ်အဒိ ဒ်သိး KNPP မ့ၢ်ဂ့ၤ ပှၤကယဲၢ်မ့ၢ် ပှၤလၢဆံးဆါန့ၣ် လၢယိၤကီၢ်န့ၣ် အဝဲကဟ့ၣ်ဝဲအ pressure ဒ်သိးဟူးဝဲသုတသ့ ဝးဝဲသုတသ့အဂီၢ်န့ၣ် အဝဲလဲၤထံၣ်လိာ်သး, ဒီးကမၤဃံမၤဃီးဒီးထံဆၢကီၢ်ဆၢဒ်သိး ပှၤဆှၢလီၤတၢ်ဖိတၢ်လံၤမ့ၢ်ဂ့ၤ ဒ်သိးကူၣ်ပစ္စည်းမ့ၢ်ဂ့ၤ သ့ၣ်တဖၣ်န့ၣ်အဂီၢ်န့ၣ် အဝဲကျဲးစၢးဝဲဒၣ်မ့ၢ်နီၤ. အဃိသတးန့ၣ်န့ၣ် ယိၤလဲၤထံၣ်လိာ်ဝဲဒၣ် ယိၤအပၢၤကီၢ် ပှၤဘၣ်မၤဒါဒိၣ်အထီသ့ၣ်တဖၣ်လဲၤထံၣ်လိာ်ဝဲဒၣ် ပယီၤအပၢၤကီၢ် ပှၤဒိၣ်ပှၤထီလၢ ပကတဲန့ၣ်ပံဒီးန့ၣ် မ့ၢ်ဒၣ်တၢ်ဂ့ၢ်ဒ်န့ၣ်အဃိလီၤ. အဝဲန့ၣ်န့ၣ်မ့ၢ်တၢ်တခါလၢပအဲၣ်ဒိးတဲဖျါအီၤလီၤ. ဒီးဆူမဲာ်ညါတခါ ယအဲၣ်ဒိးတဲဖျါန့ၣ် အဝဲတရူး ခဲအံၤန့ၣ် အဝဲ ပမ့ၢ်ကွၢ်က့ၤလၢ Russia တၢ်အိၣ်ဖှိၣ်န့ၣ် ခဲအံၤန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်ဒီး အသိၣ်ကဘၣ်ဒိ အသးကဘၣ်ဒိ အသိၣ်ကဟးဂီၤ အသးကဟးဂီၤဒီဒူၣ်မ့ၢ်နီၤ. ဘၣ်မနုၤလဲၣ်န့ၣ် အဝဲဖဲလၢ တၢ်အိၣ်ဖှိၣ်လၢအဝဲန့ၣ် Russia ကီၢ်အခါန့ၣ်ဒီး တရူးဒီးအဝဲန့ၣ်န့ၣ် ပကတဲလၢ ဆံးဆံးပ့ၣ် ဒီးအဝဲန့ၣ်န့ၣ် ပူၤတ့ၢ်န့ၣ် စံးဝဲဒၣ်လၢကဆီတလဲဝဲဒၣ် ဟီၣ်ခိၣ်ဒီဖျၢၣ် အတၢ်ဒုးတၢ်ယၤမ့ၢ်အသး ဒီးကဆီတလဲဝဲဒၣ်ဟီၣ်ခိၣ်ဒီဖျၢၣ်အတၢ်မုာ်တၢ်ခုၣ် ဒီးကဆီတလဲဝဲဒၣ်ဟီၣ်ခိၣ်ဒီဖျၢၣ် အတၢ် ပကတဲလဲၣ်န့ၣ် အထံရူၢ်ကီၢ်သဲးအတၢ်တီခိၣ်ရိၣ်မဲဒီးအတၢ်မုာ်တၢ်ခုၣ်အတၢ်တီခိၣ်ရိၣ်မဲန့ၣ်လီၤ. ခဲအံၤန့ၣ် ကီၢ်ပယီၤန့ၣ် အဲၣ်ဒိးတဲဝဲဒၣ်လၢ ခီပညီအမဲရကၤမ့ၢ်ဂ့ၤ EU မ့ၢ်ဂ့ၤ Indo-Pacific မ့ၢ်ဂ့ၤန့ၣ် ကျဲၤဝဲဒၣ်တန့ၢ်နီတဘ့ၣ်ဘၣ်. နာ်က့န့ၣ် အဝဲသ့ၣ်တဖၣ်န့ၣ် ကဟံးန့ၢ်မူဒါဒီးကကျဲၤဝဲ. ဘၣ်မနုၤအဃိလၢကကျဲၤဝဲလဲၣ်န့ၣ် အဝဲဒုးအိၣ်ထီၣ် BRICS န့ၣ် ယတဲတလီၢ်လီၢ်လီၤ. လၢကထီဒါဝဲဒၣ်အမဲရကၤအဂီၢ်န့ၣ်လီၤ. အဃိသတးန့ၣ် လၢကထီဒါဒၣ်အမဲရကၤအဂီၢ်န့ၣ် ပမ့ၢ်ကွၢ်က့ၤန့ၣ် Indo-Pacific န့ၣ် ထံကီၢ်န့ၣ် အခီပညီထံကီၢ်န့ၣ် ပှၤလဲၤမၤသကိးတၢ်ဒီးဒီဒူၣ်မး, ပှၤလဲၤမၤသကိးတၢ်န့ၣ် လီၤဆီဒၣ်ဒ်သိးဝဲန့ၣ်န့ၣ် လၢအဝဲအပျဲၢ်အဘီၣ်ဒီးပတတဲဘၣ်ဒီး ဒ်သိးဝဲန့ၣ် Malaysia န့ၣ် ပာ်စ့ၢ်ကီး, Malaysia န့ၣ် ပာ်ဒီးလၢယိၤန့ၣ်ဘၣ်သ့လၢကပာ်, လၢတၢ်ဂ့ၢ်ဝဲအဃိသတးန့ၣ်န့ၣ် အဝဲသ့ၣ်တဖၣ်ကျဲးစၢးဝဲဒၣ် ဒ်သိးက block ဝဲဒၣ်အမဲရကၤ လၢတဘၣ်နုာ်လီၤဆိလၢကီၢ်ပယီၤ, နဒီးကီၢ်ပယီၤဒီး ဒ်ပှၤပာ်ပနီၣ်အသိးဒီး ခဲအံၤဒီး SAC အီၤဒီးနုာ်လီၤပာ်လံမး, အဃိသတးန့ၣ်ဒီးမ့ၢ်ဝဲဒၣ်တၢ် ဘၣ်ယိၣ်ဘၣ်ဘီလၢပှၤပၢၢ်ဆၢတၢ်ဖိ အဃိန့ၣ်န့ၣ် Indo-Pacific ကဲ ယိၤမ့ၢ်ပာ် Malaysia Indonesia မ့ၢ်ပာ်ဒီး အဝဲန့ၣ်န့ၣ် India မ့ၢ်ပာ် ဒီးအဝဲန့ၣ်န့ၣ် ပကတဲလၢ China မ့ၢ်ပာ်ဝဲဒၣ်လၢ BRICS အပူၤခဲလၢာ်န့ၣ် ပာ်ဝဲဒၣ်လၢ BRICS အပူၤခဲလၢာ်အဃိသတးန့ၣ် အမဲရကၤန့ၣ်ကဟဲ ဂိာ်ကၠိသးန့ၣ် ဂိာ်ဝဲတတုၤလၢၤဘၣ်. အဝဲသ့ၣ်တဖၣ်န့ၣ်ထံၣ်ဝဲရှဲရှဲ, အဃိသတးန့ၣ်န့ၣ် ဆံးဆံးပ့ၣ်ဒီး ပူၤတ့ၢ်န့ၣ် စံးဝဲဒၣ်လၢ ကဆီတလဲဝဲဒၣ်ထံရူၢ်ကီၢ်သဲးအတအိၣ်သးန့ၣ်ဒီဒိၣ်လီၤမး, လၢ many century န့ၣ် မ့ၢ်ကွၢ်လၢ Western country န့ၣ် ဒိၣ်စိဒိၣ်ကမီၤမး, ဘၣ်ဆၣ်သနာ်က့န့ၣ် လၢအဝဲန့ၣ် 21st century န့ၣ် Muslim န့ၣ် မၤဝဲတဘျီ, အဆၢကတီၢ်ခဲအံၤန့ၣ် တုၤဝဲဒၣ်လၢ BRICS အစုပူၤလၢ ကဒိၣ်စိဒိၣ်ကမီၤဒီးအဝဲန့ၣ်န့ၣ် ကမၤဟးဂီၤဝဲဒၣ် အမဲရကၤ ကမၤဟးဂီၤဝဲဒၣ် EU အဂီၢ်န့ၣ် အဝဲတၢ်ရဲၣ်အကျဲၤအိၣ်ထီဘိလီၤ. အဝဲန့ၣ်တၢ်လၢယအဲၣ်ဒိးတဲ ဒီးအဲၣ်ဒိးပာ်ဖျါလီၤန့ၣ် ကုဝဲမိၢ်ပၢ် လၢတနံၤညါလီၤ. ဒီးတၢ်ကစီၣ်လၢယတဲသ့ၣ်တဖၣ်န့ၣ် အဝဲ ပကတဲပယီၤကျိာ်န့ၣ်အိၣ်ခဲလၢာ်လံ, အိၣ်ဒၣ်လၢယက့ၤတဲလၢပှၤကညီကျိာ်လီၤမးနီၤ. နတနီၤနီၤဒီးကအါထီၣ် တနီၤနီၤဒီးကစှၤလီၤ. မ့ၢ်အါထီၣ်မ့ၢ်ဂ့ၤ မ့ၢ်စှၤလီၤမ့ၢ်ဂ့ၤဒီး ဝံသးစူၤလၢကနၣ်ဒီးပဲာ်ထံနီၤဖးကိးဂၤဒဲးန့ၣ် အဝဲမ့ၢ်တၢ်လၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါလၢတနံၤညါလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ နၢၤဒုၣ်နၢၤဒါ အဂ့ၤဒံးဘၣ်ဖိ ပကတဲအီၣ်ဘၣ်အီဘၣ် မၤဒိၣ်အီၣ်ဘၣ် မၤဆံးအီၣ်ဘၣ် မၤဒိၣ်ဒၢကၢ မၤဆံးဒၢကၢ မၤတၢ်ခဲလၢာ်န့ၣ် ကမ့ၢ်ဒၣ်လၢ သုပှၤကလုာ်အဂီၢ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲလီၤ. အဃိသတးန့ၣ်န့ၣ် တၢ်လၢတၢ်ဂ့ၢ်တၢ်ကျိၤဖဲန့ၣ် ပကကိးလၢအဝဲ global politics မး, global politics အဝဲန့ၣ်န့ၣ် တၢ်ဘၣ်ထွဲတၢ်တုၤအိၣ်ဒီးပှၤန့ၣ် ကညီဖိဒ်လဲၣ်, တၢ်တုၤအိၣ်ဒီးကလုာ်ဒူၣ်ဖိဒ်လဲၣ်, တၢ်တုၤအိၣ်ဒီး local politics ဒ်လဲၣ် ဒီး state politics ဒ်လဲၣ်ဟီန့ၣ် အဝဲမ့ၢ်တၢ်တခါလၢ ပကဘၣ်ဆိကမိၣ် သ့ကပယီၤမး, ပဘၣ်ဆိကမိၣ်ဆူညါန့ၣ်မ့ၢ်ဒၣ် ကညီဖိကိးဂၤဒဲးအမူဒါလၢကဘၣ်ဆၢတ့ၢ်တၢ်ဝဲအံၤ ဒီးကဘၣ်စံၣ်ညီၣ်ဘူးကတီၢ်လီၤ. တၢ်ဘျုး